အါကိၣ်ဒံကိၣ်နီၢ်ဂၤဒဲးနီၤ, ဒီပုၢ်ဝဲၢ် မိၢ်ပၢ်သရၣ်သမါနီၤ, ကိးဂၤဒဲးနီၤ, တနံၤညါဝဲအံၤနီၤ, လၢဒ့မုၢ်သုးရ့ၣ် 10 ဟဲဝဲအံၤန့ၣ်နီၤ, တၢ်ကစီၣ်ဒုး တမ့ၢ်လၢၤဘၣ်နီၤ, အဝဲယဟဲလၢမနၤန့ၣ် ယတဲဝဲဒၣ်နီၤ, နီၢ်မဲာ်ခးန့ၣ်နီၤ, ဘၣ်ဃးလၢ အဝဲတဲယဟံၣ်ဖိဃီဖိန့ၣ် ယက့ၤတဲကဒါက့ၤနီၤ, ဒီးတနံၤညါဝဲပှၤလၢယကဟဲတဲကဒါက့ၤန့ၣ်နီၤ, စကဲမူနီၤ, အဝဲဒၣ်မ့ၢ်ဝဲဒၣ်နီၤ, တမျၢ်မုၣ်မူခိၣ်ဖီနီၤ, တမျၢ်မုၣ်မူခိၣ်ဖီ, ဘၣ်မနုၤဃိလၢယကဘၣ်ဟဲတဲလီၤအီၤလဲၣ်နီၤ, ခီဖျိလၢ တမျၢ်မုၣ်မူခိၣ်ဖီနီၤ, ကနၣ်မံထံ, တမျၢ်မုၣ်မူခိၣ်ဖီ အဟဲတဲဝဲဒၣ်လၢ ယဟံၣ်ဖိဃီဖိတၢ်ဂ့ၢ်အဃိသတးန့ၣ်ဒီး ယအဲၣ်ဒိးတဲက့ၤ တမျၢ်မုၣ်မူခိၣ်ဖီစ့ၢ်ကီးန့ၣ်လီၤ. ဒီးယကဒုးကနၣ်ဝဲဒၣ်တၢ်ကလုၢ်လၢတမျၢ်မုၣ်မူခိၣ်ဖီ တဲဝဲသ့ၣ်တဖၣ်နီၤ အိၣ်ခိးနီၤ, ဒီးယကတဲဆၢကဒါက့ၤနီၤ အိၣ်ခိးနီၤ. တသ့ဟီၣ်စၢ်တသ့ဘၣ်. နကဲဝဲဒၣ်ပှၤတဂၤလၢလၢမဲာ်ကိၢ်နါကိၢ်, အဃိသတးန့ၣ် နပၢ်န့ၣ်ဘၣ်စၢလီၤကီၢ်န့ၣ် လၢနတၢ်တဲအတဲနၤတန့ၢ်ဘၣ်အဃိန့ၣ်လီၤ. တၢ်တခါန့ၣ် တမ့ၢ်ပှၤတဲယၤတဂၤဘၣ်နီၤ. ပှၤကညီလၢအဘူးလၢနၤတံၢ်တံၢ်မးနတဲနၤန့ၣ် နကွၢ်လီၤနကစၢ်သး နက့ၤကွၢ်ဘၣ်နတဲတၢ်န့ၣ် နဖိမုၣ်ယဲအံၤ နအိၣ်မူပူၤဝဲလဲၣ် နကဘၣ်စၢ်သံလီၤနသး. Okay, ယကတဲဘၣ်စကဲမူနီၤ, တမျၢ်မုၣ်မူခိၣ်ဖီဒ်အံၤနီၤ, တမျၢ်မုၣ်မူခိၣ်ဖီနီၤ, မုၣ်ကီၤလံၢ်အပှၤဃုထၢနီၤ, ယကတဲနၤဒ်အံၤနီၤ, တမျၢ်မုၣ်မူခိၣ်ဖီနီၤ, နတဲလီၤနသးလၢ ယမဲာ်ဆှးတသ့နီၤ, ယမဲာ်သး, ယမဲာ်ကဲၤ ယမဲာ်ဆှးတသ့, ယမ့ၢ်ပှၤတဂၤလၢ အိၣ်မူဒ်အံၤအဃိသတးန့ၣ်ဒီး ယပၢ်ဘၣ်စၢၤသံလီၤပှံၤအသး, အဃိသတးန့ၣ်နီၤ, တမျၢ်မုၣ်မူခိၣ်ဖီနီၤ, တၢ်ကတိၤဆါဝံၤဟဲလၢနအိၣ်လီၤနီၤ, ကနၣ်မံထံနီၤ, လၢခံန့ၣ် နမ့ၢ်အဲၣ်ဒိးတဲပှၤဟံၣ်ဖိဃီဖိတၢ်ဂ့ၢ်န့ၣ်နီၤ, တဲထံဂ့ၢ်ကီၢ်ဂ့ၢ်တဂ့ၤနီၤ. အဃိသတးန့ၣ် နမ့ၢ်အဲၣ်ဒိးတဲပှၤဟံၣ်ဖိဃီဖိတၢ်ဂ့ၢ်န့ၣ် တလိၣ်တဲထံဂ့ၢ်ကီၢ်ဂ့ၢ်တဂ့ၤ. နမ့ၢ်ပှၤတဂၤလၢ ပာ်ကဲပှၤမိၢ်ပှၤပၢ်တသ့ဘၣ်. ယသ့ၣ်ညါဘၣ်ဆၣ်သနာ်က့န့ၣ် နဂ့ၢ်နကျိၤ, ယသ့ၣ်ညါဘၣ်ဆၣ်သနာ်က့န့ၣ် နမ့ၢ်ပိာ်မုၣ်တဂၤလၢ ဖိအါဝၤအါ, ယတတဲနဂ့ၢ်ဘၣ်. ခီဖျိလၢဘၣ်မနုၤအဃိလၢယတတဲနဂ့ၢ်ဘၣ်လဲၣ်န့ၣ် ကနၣ်မံထံ ယပဲာ်ထံနီၤဖးဝဲဘၣ်နီၤ. ခီဖျိလၢပမိၢ်ပပၢ်န့ၣ် တဘၣ်ထွဲဒီးထံဂ့ၢ်ကီၢ်သဲးဘၣ်. ခီဖျိလၢပဟံၣ်ဖိဃီဖိန့ၣ် တပာ်သဲးဒီးထံဂ့ၢ်ကီၢ်သဲးဘၣ်အဃိသတးန့ၣ်ဒီးနီၤ, ယတလဲၤတဲဝဲဒၣ် နဟံၣ်ဖိဃီဖိဘၣ်, ဒီးယတတဲဝဲဒၣ် နနီၢ်ကစၢ်တၢ်ဂ့ၢ်ဘၣ်. ခီဖျိလၢပဂဲၤဆၢထၢၣ်ပမၤဒၣ်ဝဲန့ၣ် ပစံးလီၤပသးလၢပမၤတၢ်လၢပပှၤကလုာ်အဂီၢ်, ပစံးလီၤပသးလၢပဂဲၤဆၢထၢၣ်ဒုးဝဲဒၣ်ပဒုၣ်ပဒါ. ဘၣ်ဆၣ်သနာ်က့န့ၣ် နဲနစံးလီၤနသးလၢနဂဲၤဆၢထၢၣ်လၢခံခီယၢ်ခီအဘၢၣ်စၢၤ, ဘၣ်ဆၣ်သနာ်က့န့ၣ် တမျၢ်မုၣ်မူခိၣ်ဖီ မုၣ်ကီၤလံၢ်အပှၤဃုထၢ, ယကတဲနၤဒ်အံၤ, နပာ်ကဲပှၤဂၤအမိၢ်အပၢ်မ့ၢ်တသ့ဘၣ်န့ၣ် လ့တက့ၢ်, ပှၤစ့ၢ်ကီးန့ၣ် ပာ်ကဲနမိၢ်နပၢ်တသ့ဘၣ်. ပှၤမိၢ်ပှၤပၢ်န့ၣ် ပှၤအဲၣ်အီၤ ပှၤပာ်ကဲအီၤ ပှၤပာ်လုၢ်ပာ်ပှ့ၤအီၤ, ဘၣ်ဆၣ်သနာ်က့န့ၣ် ပှၤမိၢ်ပှၤပၢ်တဂၤ သံလံ နနီၢ်ကစၢ်ဒၣ်နဲန့ၣ် နဟဲက့ၤတဲဒၣ်န့ၣ်, နဆိကမိၣ်လီၤနသးလၢ နမဲာ်န့ၣ်ဘူးဧါ, နဆိကမိၣ်လီၤနသးလၢ အဝဲန့ၣ်နကိးလီၤနသးလၢ ပညီလၢ ဘၣ်တၢ်သိၣ် ပညီလၢသးဆိကမိၣ်ထီၣ်ဘး. ကဲ, နအဲၣ်ဒိးသ့ၣ်ညါယတၢ်ဂ့ၢ်ဝံၤမ့ၢ်ဧါ, ယပၢ်သံအဂ့ၢ် နအဲၣ်ဒိးသ့ၣ်ညါမ့ၢ်ဧါ, ယကတဲနၤတၢ်ဂ့ၢ်တခါဝံၤ, ပှၤဂဲၤလီၤတဲာ်ယၤလၢယဂဲၤဆၢထၢၣ် တဲဝဲဒၣ် KTLA န့ၣ်, မုၢ်ဂၤတဂၤ ဖဲအိၣ်ဖဲထံကီၢ်နၢ်တလဲၣ်ဝဲန့ၣ်, ယလါလီၤတဘျီလံ, ယတဲက့ၤတၢ်ဂ့ၢ်တဘျီလံ, ယဆိကမိၣ်န့ၣ် KTLA အပှၤသ့ၣ်တဖၣ်န့ၣ် အဲၣ်ဒိးမၤလီၤတဲာ်ယၤလၢတၢ်ဂ့ၢ်ဝဲအံၤန့ၣ် အဲၣ်ဒိးဝဲလၢယစုကၢ်ခီၣ်ကၢ်အဃိန့ၣ် ဟဲက့ၤဂဲၤက့ၤယၤ, ယကတဲနၤတၢ်သီတဘျီဒီး မုၢ်ဂၤတဂၤန့ၣ် လဲၤဆှၢဒီးတၢ်ကစီၣ်ဝဲဒၣ်လၢပှၤတဂၤကျါ, ဒီးတၢ်ကလုၢ်န့ၣ် ဟးရၤလီၤအသးလၢဟီၣ်ခိၣ်ဒီတဘ့ၣ် လၢ social media အပူၤန့ၣ်, တဲဝဲဒၣ် တၢ်ပိာ်မုၣ်တဂၤဝဲအံၤန့ၣ် မ့ၢ်ပှၤတဂၤလၢ မိၢ်ပၢ်သိၣ်တဒိကနၣ်တၢ်ဘၣ်, တဒိကနၣ်တၢ်သိၣ်တၢ်သီဘၣ်, န့ၢ်ဝၤ အဲၣ်ဘၢဖိအဲၣ်ဘၢဝၤ ပၢ်တဲတဒိကနၣ်ဘၣ်, ခီဖျိလၢအပၢ်တဲတဒိကနၣ် အမဲာ်ဆှးဘၣ်စၢၤသံလၢအသး, okay, တမျၢ်မုၣ်မူခိၣ်ဖီ ယကတဲနၤ, တၢ်ကတိၤလၢနဒုးဒွဲၣ်ဝဲဒၣ်ယဟံၣ်ဖိဃီဖိ တၢ်ကတိၤလၢနတဲဝဲဒၣ်ယပၢ်န့ၣ်, မ်တၢ်တူၢ်ဘၣ်လၢယပၢ်တူၢ်ဘၣ်သ့ၣ်တဖၣ်ခဲလၢာ်န့ၣ်, ယတဆိးဃီလၢနမိၢ်ဘၣ်နီၤ. မ်တၢ်တူၢ်ဘၣ်လၢယပၢ်တူၢ်ဘၣ်ခဲလၢာ်န့ၣ် နၤဒီးနပှၤဟံၣ်ဖိဃီဖိ, နၤဒီးနဝၤလွံၢ်ဂၤတဂၤကက့ၤတူၢ်ဘၣ်က့ၤ, နၤဒီးနပှၤဟံၣ်ဖိဃီဖိကတူၢ်ဘၣ်က့ၤ. ဘၣ်မနုၤအဃိလဲၣ်နီၤ, နတဲလၢယမဲာ်ကဲၤယမဲာ်ဆှးတသ့ဘၣ်နီၤ, ယမဲာ်သၣ်န့ၣ်အိၣ်ကဒါနီၤ. နမ့ၢ်ပှၤတဂၤလၢအမဲာ်ဆှးတသ့ဘၣ်, နမ့ၢ်ပှၤတဂၤလၢအချၢဃံအိၣ်ဒီးအဃံတထံၣ်လိာ်သးဘၣ်. ယမ့ၢ်ပှၤတဂၤလၢအတတဲနၤဘၣ်န့ၣ် တမ့ၢ်လၢယပျံၤနၤဘၣ်နီၤ, တမ့ၢ်လၢယပျံၤနၤဘၣ်. နန့ၢ်နဝၤ နမိၢ်နပၢ်တဲနၤသိၣ်နၤ, ဖိမုၣ်ခိၣ်ဖီဧၢ, နဝၤန့ၣ်မ့ၢ်ပှၤသူၣ်ဂ့ၤသးဝါ မ့ၢ်ပှၤသူၣ်ဆးသးဆးလီၤ, ပာ်တ့ၢ်အီၤတဂ့ၤ. တမျၢ်မုၣ်မူခိၣ်ဖီ, ဘၣ်ဆၣ်သနာ်က့ နတဒိကနၣ်နမိၢ်နပၢ်ကလုၢ်ဘၣ်, နပာ်တ့ၢ်နဝၤ, နန့ၢ်ကဒါနဝၤအသီ, နပၢ်တဲနၤ နတဒိကနၣ်ဘၣ်, နပၢ်တဲနၤ နတဒိကနၣ်ဘၣ်, နနီၢ်တဲနၤ နတဒိကနၣ်ဘၣ်, နပာ်တ့ၢ်ကဒါနဝၤ နန့ၢ်ကဒါအသီ ဝံၤ, ယတဟဲအီၣ်ဒီးဆိနတၢ်ဂ့ၢ်ဘၣ်, နဟဲအီၣ်ဒီး ယဟံၣ်ဖိဃီဖိတၢ်ဂ့ၢ်လၢတဘၣ်ဃးလိာ်သးဘၣ်. ဝံၤဒီးမုၢ်ဂၤတဂၤလၢတဲဝဲလၢတဲတရီတပါယၤန့ၣ် ခီဖျိလၢယတယုာ်ဒီးကိးဒီးအမံၤလၢၤဘၣ်န့ၣ်, ခီဖျိလၢအဝဲတဲကမၣ်ဝဲဒီးသ့ၣ်ညါလီၤအသးဒီးဟဲဃ့ပျၢ်တၢ်ကမၣ်ဒီးယၤဝံၤလံ. ဒီးဃ့ကညးယၤလၢ ကညီဖီ ပျၢ်လီၤသးကလုၢ်တဂ့ၤ, သးဃ့ဝံသးစူၤနၤလီၤ တဲဝဲဒၣ်. ဖဲယကတိၤတၢ်ဒီးအီၤအခါန့ၣ် အဝဲဟဲဃ့ပျၢ်တၢ်ကမၣ်န့ၣ် ယအါကလုၢ်လီၤ. အဝဲန့ၣ် အဃိန့ၣ်ယတပာ်တၢ်နီတမံၤဘၣ်, ဒီးယတမ့ၢ်ပှၤတဂၤလၢကမၤလီၤမဲာ်ဆှးအီၤခံဘျီတဘျီဘၣ်. ဘၣ်မနုၤလဲၣ်ပှၤတဂၤ တဲကမၣ်ဘၣ်ယဟံၣ်ဖိဃီဖိဒီး ယလၤဖျိအီၤဒီး အဝဲသ့ၣ်ညါလီၤအတၢ်ကမၣ်ဒီးဟဲဃ့ပျၢ်ဝဲဝံၤလံအဃိန့ၣ် ခံဘျီန့ၣ်ယတမၤလၢၤဘၣ်. သနာ်က့န့ၣ် နက့ၤထုးဒီးကဒါက့ၤတၢ်သ့ၣ်တဖၣ်ဝဲအဃိန့ၣ် ဟဲတဲနၤ ဘၣ်ဆၣ်သနာ်က့န့ၣ် ယကတဲနၤ, လၢတၢ်န့ၣ်အဃိန့ၣ် နမိၢ်နဒီပုၢ်ဝဲၢ်သိၣ်နၤတန့ၢ်ဘၣ်, နၤန့ၣ်လၢနအိၣ်ဝဲဒၣ်လၢ ဒဲကဝီၤခဲန့ၣ်လံ, ပှၤတဲနၤတန့ၢ်ဘၣ်, နထးခိၣ်န့ၣ်သ့, နထးခိၣ်န့ၣ်အ့ၣ်, နထးခိၣ်န့ၣ်အ bright တအိၣ်ဘၣ်, နပုၢ်နဝဲၢ်နမိၢ်မးတမၤဘၣ်နၤဘၣ်, နမိၢ်နပၢ်တဲနၤမးတန့ၢ်ဘၣ်နီၤ. အဃိသတးန့ၣ်ဒီး နပၢ်န့ၣ်တူၢ်တနံၤခီၣ်တနံၤ တူၢ်တကဲခီၣ်တကဲ တၢ်ဆါအီၣ် ခီဖျိလၢနဃိဒီးဘၣ်သံန့ၣ်လီၤ. အဃိန့ၣ် ပတဲပှၤဂၤအပၢ် သ့ၣ်ညါလီၤနသး, တၢ်လၢမိၢ်ပၢ်န့ၣ်လုၢ်ဒိၣ်ပှ့ၤဒိၣ်, တၢ်လၢမိၢ်ပၢ်န့ၣ်ပဘၣ်ပာ်ကဲအီၤ, ယဲယမိၢ်ယပၢ်န့ၣ်ယပာ်ကဲအီၤလီၤ. ယဒိကနၣ်ယမိၢ်ယပၢ်ကလုၢ်အဃိသတးန့ၣ် ဘၣ်ဃးလၢဒၣ်နီၤ တၢ်ဟးကတိၤဆိပှၤဂၤအမိၢ်အပၢ်, တၢ်ကတိၤဒုးဒွဲၣ်ပှၤဂၤအမိၢ်အပၢ်န့ၣ် လ့ၤတက့ၤ ယတကတိၤဘၣ်. နမ့ၢ်ပှၤတဂၤလၢနမိၢ်တဲနၤ နပၢ်တဲနၤ နတဒိကနၣ်ဘၣ်, တုၤဒၣ်လဲာ်နနီၢ်ဒၣ်လဲာ်န့ၣ် အတကနၣ်ဃုာ်နၤဘၣ်န့ၣ် အအိၣ်ဒၣ်တၢ်, အအိၣ်ဒၣ်တၢ်ဒီး သူၣ်အီၣ်ဖျးအီၣ်ဒီးတၢ် မၤအီၣ်ဒီးတၢ် လဲၤဒီးတၢ်, ခီဖျိလၢနမၤတၢ်ယါယါန့ၣ် ပှၤတဲနၤတန့ၢ်ဘၣ်. နန့ၢ်နဝၤန့ၣ် တမ့ၢ်လၢ နဝၤန့ၣ်မ့ၢ်ပှၤဟးဂီၤဖိဘၣ်, နဝၤန့ၣ်မ့ၢ်ပှၤသူၣ်ဂ့ၤသးဝါလီၤ. ဘၣ်ဆၣ်သနာ်က့န့ၣ် နပာ်တ့ၢ်လီၤ. မ့မ့ၢ်ပဝဲဒုး ပဝၤလၢပပာ်တ့ၢ်ဒုး တမ့ၢ်လၢပာ်တ့ၢ်ပှၤ ပာ်တ့ၢ်ဆိပှၤဟီ, ခီဖျိလၢပှၤလိၣ်ပှၤမၢ်အသီ ပဝဲပအိၣ်ယံၤ, အဃိသတးန့ၣ်ဒီးပှၤပာ်တ့ၢ်ပှၤ, မ့မ့ၢ်နဲဒုး ခီဖျိလၢ နတဒိကနၣ်ဝဲဒၣ်နမိၢ်ကလုၢ်ဘၣ်ဒီး နပာ်တ့ၢ်ဝဲဒၣ်နဝၤဒီး နဃုထၢဝဲအသီ တဂၤဝံၤတဂၤ, တဂၤဝံၤတဂၤလီၤ. အဃိန့ၣ် fair လီၤနီၤ. ပှၤဂ့ၤန့ၣ်တအိၣ်ထဲဒၣ်ပှၤဂ့ၤဘၣ်, နကစၢ်အဂ့ၢ်စ့ၢ်ကီးန့ၣ်အိၣ်လီၤ, တမျၢ်မုၣ်မူခိၣ်ဖီ, ဒီးနန့ၢ်ကဒါက့ၤနဝၤလၢ အကတၢၢ်တဂၤဝံၤန့ၣ် ခီဖျိလၢနဘၣ်ဂဲၤဆၢထၢၣ်ဒီးကတိၤတရီတပါခိၣ်နၢ်န့ၣ်, ခီဖျိလၢနဝၤန့ၣ်ကဲဝဲဒၣ် KTLA အခိၣ်လၢကီၢ်အမဲရကၤ, ထံကီၢ်အမဲရကၤဒုးအိၣ်ထီၣ်သးဒီး KTLA အခ့အပှၤ, ကဲ ယကသံကွၢ်တထံၣ်, လၢဒီးသုဒုးအိၣ်ဒီး KTLA လၢထံကီၢ်အမဲရကၤန့ၣ် ပမၤန့ၢ်က့ၤပပှၤကလုာ်ကီၢ်သဘျ့လံဧါ, ဒီးပှၤသ့ၣ်တဖၣ်လၢ ဂဲၤဆၢထၢၣ်ဒီးတီၢ်ထီၣ်သးလၢလီၢ်လၤသ့ၣ်တဖၣ် ဖီၣ်ဒီးကျိဒီးက့ၤခးပဒုၣ်ပဒါလံဧါ, ဒီး စကဲမူ နဝၤကဲဝဲဒၣ် KTLA အခိၣ်န့ၣ် တၢ်ဃူတၢ်ဖိးန့ၣ်အိၣ်ထီၣ်လံဧါ ယပှၤကလုာ်အကျါန့ၣ်, နစံးလီၤနသးလၢ နဂဲၤဆၢထၢၣ်လၢတၢ်မ့ၢ်တၢ်တီ နဂဲၤဆၢထၢၣ်လၢခံခီခံကဘး, no way လီၤ. နဝၤကဲ KTLA ဒီးနအိၣ်ဃူဝဲဒၣ် နဝၤလီၤ. နဝၤလၢအပူၤကွံာ်ဒုးဒုး ယတတဲဘၣ်, ဘၣ်မနုၤအဃိလဲၣ်, အဝဲသ့ၣ်တမၤပာ်သဲးဒီးထံဂ့ၢ်ကီၢ်ဂ့ၢ်ဘၣ်အဃိတၢ်န့ၣ် ယမၤလၢပာ်သဲးလၢထံဂ့ၢ်ကီၢ်ဂ့ၢ်တဂၤလီၤ ယဲယဂဲၤဘျ့ဘျ့လီၤ. အဃိန့ၣ် နမ့ၢ်ပှၤတဂၤလၢ တတူၢ်လိာ်နတၢ်ကမၣ်ဘၣ်. နမ့ၢ်ပှၤတဂၤလၢ မဲာ်ဆှးတသ့ဘၣ်, နဟးကီၢ်ပံာ်န့ၢ်မညီအတၢ်ဒီး နဟဲက့ၤကတိၤတရီတပါမညီ, နဟဲက့ၤမၤဟးဂီၤမညီသဲးသ့ၣ်လၤကပီၤ, နဆိကမိၣ်လၢသုကတိၤဒုးဒွဲၣ်စံးအၢတၢ်လၢတမ့ၢ်တတီဘၣ်ဒီး ယမဲာ်ကဆှးဒီးယကနီၤစီၤယလီၢ်ခံ ယကပာ်ကတၢၢ်တၢ်ကစီၣ်န့ၣ် ဆိကမိၣ်ဒီးမံမီၢ်အီၤသဲသီသဲနၤဒံး နဟူဧါ. ဒ်သုဟဲတဲ, ဒ်နီၤ, ယကတဲအါထီၣ်, တၢ်လၢပှၤကညီန့ၣ် တဟဲလီၤတဲာ်လၢမူခိၣ်အဘီအမုၢ်ဘၣ်. တၢ်လၢပှၤကညီန့ၣ် တမ့ၢ်ပှၤတကလုာ်လၢ အိၣ်ဖျဲၣ်လီၤဒီး အသးန့ၣ် တၢ်ဂ့ၤတၢ်ဝါပာ်နုာ်ဃုာ်ကိးဂၤဒဲးဘၣ်. နမ့မ့ၢ်ပှၤတဂၤလၢအမဲာ်ဆှးမံတသ့ဘၣ်န့ၣ်, နမ့မ့ၢ်ပှၤတဂၤလၢအမဲာ်ကဲၤ, နမ့မ့ၢ်ပှၤတဂၤလၢတဒိကနၣ်တၢ်သိၣ်တၢ်သီလၢမိၢ်ပၢ်သိၣ်လိနၤဘၣ်န့ၣ်, သိၣ်လိနဘၣ်ဟးတဲပှၤဂၤတဂ့ၤ. သိၣ်လီၤဆိနကစၢ်အသး, တဲလီၤဆိနကစၢ်အသး, ဘှီဂ့ၤလီၤဆိနကစၢ်မံဝံၤမး, ဟးတဲပှၤဂၤ, ယၤတမျၢ်မုၣ်မူခိၣ်ဖီဧၢ, ယဂ့ၤလီၤ, ယဝါလီၤ, ယဝၤအိၣ်တဂၤလီၤ, ယကၠီယဆှံလီၤ. နသိၣ်လီၤနသးဒ်န့ၣ်ဒီးနမၤထွဲအီၤဒ်တမံၤနံၤန့ၣ် ဟဲသိၣ်ယၤ, ဟဲတဲယၤ ဒီးနမိၢ်သိၣ်နၤဒီးနမ့ၢ်ဒိကနၣ်နမိၢ်ဒီးနပၢ်တၢ်သိၣ်တၢ်သီန့ၣ်, နတမ့ၢ်ပှၤတဂၤလၢ အကတိၤတရီတပါပှၤဂၤအမိၢ်ဘၣ်. အဃိန့ၣ် သုဝဲ KTLA တဒူၣ်န့ၣ်, သုဂဲၤမညီလၢထံဂ့ၢ်ကီၢ်ဂ့ၢ်တနံၤဘၣ်. သုဂဲၤမညီလၢတၢ်ဒုးတၢ်ယၤပျီလၢ social media အပူၤတနၢၤလၢၤဘၣ်န့ၣ်, နသုအဲၣ်ဒိးဟဲဂဲၤမညီလၢဟံၣ်ဖိဃီဖိတၢ်ဂ့ၢ်လီၤ. ဒီးယထံၣ်ဘၣ်လၢ နတၢ်ဂဲၤဝဲဟံၣ်ဖိဃီဖိတၢ်ဂ့ၢ်န့ၣ် နတဂဲၤဝဲလၢယနီၢ်ကစၢ်တဂၤလၢၤဘၣ်, နမၤပာ်သဲးဝဲလၢယမိၢ်အဃိတၢ်န့ၣ်ဒီး ယဟဲတဲဝဲဒၣ်နဂ့ၢ်လၢတနံၤညါဝဲလီၤ. ပှၤတတုၤန့ၣ် နဂ့ၢ်နကျိၤန့ၣ် ယသ့ၣ်ညါဖးယံာ်လံ, ယတတဲနၤဘၣ်. နဟဲတဲနာ်က့ယၤ ယဂ့ၢ်ယကျိၤန့ၣ် ယတတဲနၤဘၣ်. ယတတဲနၤဘၣ်န့ၣ် ခီဖျိလၢ ယတအဲၣ်ဒိးမၤဟးဂီၤနသဲးသ့ၣ်နလၤကပီၤဘၣ်. ခီဖျိလၢပှၤထံၣ်နၤလၢနမ့ၢ်ပှၤလၢ အဂဲၤဆၢထၢၣ်လၢထံကီၢ်ဒီးပှၤကလုာ်အဂီၢ်, ခီဖျိလၢနမ့ၢ်ပှၤတဂၤလၢအဂဲၤဆၢထၢၣ်တီတီလိၤလိၤ ပှၤထံၣ်နၤဒ်န့ၣ်အဃိတၢ်န့ၣ်ဒီး ယတအဲၣ်ဒိးတဲဟးဂီၤနၤဘၣ်အဃိတၢ်န့ၣ်ဒီး ယတတဲဝဲဒၣ်နကစၢ်တၢ်ဂ့ၢ်ဘၣ်ဒီး ယတဲဝဲဒၣ်လၢယကစၢ်တၢ်ဖံးတၢ်မၤလီၤ. ဘၣ်ဆၣ်သနာ်က့န့ၣ် နမဲာ်ကဲၤ, နတသ့ၣ်ညါနီၤဖးတၢ်ဂ့ၢ်ဒီးတၢ်အၢဘၣ်အဃိတၢ်န့ၣ်ဒီး နကစၢ်ဟဲတဲပှၤဂၤအမိၢ် အဃိတၢ်န့ၣ်ဒီး ယအဲၣ်ဒိးတဲနၤဒ်အံၤ, လၢယဟဲတဲနၤဝဲန့ၣ် တမ့ၢ်လၢတၢ်နီၤ ယသ့ဘၣ်, နဟဲသ့ဆိ နခံန့ၣ် နဒိးလီၤန့ၣ် တမ့ၢ်နဒိးလီၤထဲတဘိကီးဘၣ်နီၤ, နဒိးလီၤနခံန့ၣ် အါဘိဒီးအါဂၤစ့ၢ်ကီးလီၤ. အဃိန့ၣ် နကတဲပှၤဂၤန့ၣ် တဲလီၤက့ၤနသးစီဒီး, တမ့ၢ်လၢနထံၣ်လၢ KTLA နနၢ်ဟူလၢ KTLA အမဲာ်ကူဒိၣ်ဒီး နကဟဲက့ၤအိၣ်ဃူ KTLA တဂ့ၤ, တဂ့ၤဘၣ်. ယမဲာ်သးကဲၤန့ၣ် ယကဲၤလၢတၢ်မ့ၢ်တၢ်တီလီၤ. သုတဲယကစၢ်တၢ်ဂ့ၢ်န့ၣ် မ့ၢ်ဘၣ်န့ၣ် ယတထီဒါသုဘၣ်. မ့ၢ်ဘၣ်န့ၣ် ယတထီဒါသုဘၣ်. တဘၣ်ဘၣ်အဃိသတးန့ၣ်ဒီး ယဂဲၤဆၢထၢၣ်ဒီးထီဒါလီၤ. နခံလၢနပဲပီလၢဒၣ်နီၤ, အိၣ်တဂၢၢ်, ဆ့ၣ်နီၤတဂၢၢ် ဆ့ၣ်နီၤတတုၤလီၤ, နဟဲပဲပီတုၤလၢဘျဲးဒဝဲၢ်သုးက့လွံၢ်, ဒီးနဟဲပဲပီတုၤလၢပှၤဂၤအမိၢ်အပၢ်န့ၣ်, နမိၢ်နပၢ်သိၣ်နၤ, နမ့ၢ်တဒိကနၣ်တၢ်သိၣ်ဘၣ်ဒီး မ့ၢ် KTLA အဒူၣ်ဖိထၢဖိသိၣ်နၤဒီး နလီၤဂာ်ဒ်သိးန KTLA လီၤ. တၢ်လၢ KTLA သိၣ်နၤဒီး နတၢ်အိၣ်မူန့ၣ် နဟးဂီၤဝဲန့ၣ် KTLA အတၢ်အိၣ်မူ, KTLA ကရၢထီၣ်ဆှံ, သရၣ်ဒိၣ်သိၣ်နၤ, သရၣ်ဒိၣ်ပၢ်မှံသိၣ်နၤ, KTLA တမျၢ်ခိၣ်သိၣ်နၤ, KTLA ခိၣ်ကျၢၢ်သိၣ်နၤအဃိသတးန့ၣ်ဒီး သိၣ်နၤလၢနကဘၣ်ဟးကတိၤပှၤဂၤအမိၢ်အပၢ်, သိၣ်နၤလၢနကဘၣ်လဲၤကတိၤဆါပှၤဂၤလၢအကစၢ်တၢ်ဂ့ၢ်, မ့မ့ၢ်နကစၢ်တၢ်ဂ့ၢ်ဟီန့ၣ် နကစၢ်ပာ်ခူသူၣ်, နဆိကမိၣ်လၢပှၤတသ့ၣ်ညါဘၣ်န့ၣ်နီၤ, တမျၢ်မုၣ်မူခိၣ်ဖီ ယအဲၣ်ဒိးတဲနၤဒ်အံၤ, နဂဲၤထံဂ့ၢ်ကီၢ်ဂ့ၢ် နလဲၤလၢထံဂ့ၢ်ကီၢ်ဂ့ၢ်, နစံးလီၤနသးလၢနဂဲၤထံဂ့ၢ်ကီၢ်ဂ့ၢ် နဒုးပှၤလၢထံဂ့ၢ်ကီၢ်ဂ့ၢ် မ့ၢ်တနံၤဘၣ်န့ၣ် နတဘၣ်ဒုးမဲာ်ညါလၢဟံၣ်ဖိဃီဖိတၢ်ဂ့ၢ်တဂ့ၤ. ဒီးယကွၢ်ဃဲလီၤ, ဖးက့ၣ်တဒုဒံး, ဖးက့ၣ်တဒုန့ၣ် တုာ်ဘ့ၣ်ယၤကိးဘျီဒဲးလီၤနီၤ, ကၠီဖးက့ၣ်တဒုန့ၣ်တုာ်ဘၣ်ယၤ ကိးဘျီဒဲးန့ၣ် ယတလဲၤတဲဘၣ် ကၠီဖးက့ၣ်တုာ်ဘၣ်ယၤန့ၣ် ခီဖျိလၢယသ့ၣ်ညါလၢကၠီဖးက့ၣ်န့ၣ် မ့ၢ်စ့ၢ်ကီးပှၤတဂၤလၢတလၢတပှဲၤဘၣ်, မ့ၢ်စ့ၢ်ကီးပှၤတဂၤလၢနံၣ်ဘၣ်စ့ၢ်ကီးဟဲဒံးခဲလၢာ်မး, အဃိသတးန့ၣ် ယတအဲၣ်ဒိးလဲၤတဲဘိဘၣ်, ဘၣ်ဆၣ်သနာ်က့န့ၣ်လၢယဟဲတဲဝဲန့ၣ် ခီဖျိလၢ အဝဲအိၣ်ပိာ်ဝဲဒၣ် တမျၢ်မုၣ်မူခိၣ်ဖီ, တဲဝဲဒၣ်လၢယတဲဟးဂီၤပှၤသဲးသ့ၣ်ပှၤလၤကပီၤ, တဲဝဲဒၣ်လၢယတဲတရီတပါပှၤဂၤ, ယဂဲၤဆၢထၢၣ်တခီဒ့, မ့မ့ၢ်လၢတမျၢ်မုၣ်မူခိၣ်ဖီန့ၣ် ဂဲၤဆၢထၢၣ်ဝဲခံခီခံကပၤ, ဖးက့ၣ် နၤဒီးတမျၢ်မုၣ်မူခိၣ်ဖီန့ၣ် တဆူဃီလီၤ. သုထွံၣ်လံာ်ပူၤဒီးဆီခံပူၤန့ၣ် တပူၤဃီလီၤ. တလိၣ်ဘၣ်နဘၣ်ဟဲအိၣ်ပိာ်ဘၣ်. နမ့ၢ်ဟဲအိၣ်ပိာ်မူခိၣ်ဖီ, ဒီးနမ့ၢ်တဲတရီတပါယၤ, တဲခီ, ဖးက့ၣ်ဧၢ ယတဲနၤ, နဂ့ၢ်န့ၣ် နဲစ့ၢ်ကီးန့ၣ် နလီၤဂာ်ဒ်သိးဒီးမူခိၣ်ဖီလီၤ. နက့ၤလီၤလၢကီၢ်သူလ့ၤပူၤ, လၢကစၢၢ်ဒိၣ်ကီၢ်ဆၣ် နက့ၤလီၤလၢန့ၣ်, နဖီၣ်ဆူပှၤပိာ်မုၣ် နမၤဒၢဒီးပှၤပိာ်မုၣ်ဝံၤ နဟဲက့ၤ နအဲၣ်ဘၢနဖိနမါ, ပှၤတဂၤမးတတဲနၤဘၣ်, ယတတဲနၤဘၣ်. ဒီးနမ့ၢ်စ့ၢ်ကီးပှၤတဂၤလၢ ယဆိကမိၣ်လၢအသူၣ်ကဆးသးကဆး တဘျီအခါဒီး, ယထံၣ်မးနဂဲၤဆၢထၢၣ်ဒီးထီဒါ KTLA နဆိၣ်ဝဲဒၣ် KTLA ခိၣ်နၢ်, နဒ်သိးဒီးယၤလီၤ. လၢတဘျီအခါယဲစ့ၢ်ကီး ယဂဲၤဆၢထၢၣ်ဆိၣ်ဝဲဒၣ်နီၤ, ကရၢမိၢ်ပှၢ် ယဂဲၤဆၢထၢၣ်ဆိၣ်ဝဲဒၣ်သုးက့လွံၢ်ခိၣ်နၢ်, နဲစ့ၢ်ကီးန့ၣ် တဘျီအခါနဆိၣ်ဘၣ်စ့ၢ်ကီးတၢ်န့ၣ်လီၤ. နၤဒီးယၤန့ၣ်ဒ်သိးသိးလီၤ. ဘၣ်ဆၣ်သနာ်က့န့ၣ် ယဲဒၣ်န့ၣ် ယသ့ၣ်ညါ, တၢ်တဘၣ်လၢၤဘၣ်အဃိန့ၣ် ယဟဲက့ၤ, မ့မ့ၢ်နဲန့ၣ် နသ့ၣ်ညါလၢပှၤဆိၣ်နၤထုနၤခီဖျိလၢဒၣ်နီၤ, နဆိၣ်ဝဲဒၣ် KTLA ခိၣ်နၢ်အဃိန့ၣ်, ဒီးပှၤတကွၢ်က့ၤန YouTube ပှ့ၤလၢၤဘၣ်, ပှၤတကွၢ်က့ၤလၢၤဘၣ်အဃိတၢ်န့ၣ် နဟဲက့ၤကဒါက့ၤ နဟဲက့ၤအိၣ်ဃူက့ၤ KTLA ယဲဒုးပှၤဆိၣ်ယၤထုယၤကဆိၣ်ဒၣ်ဝဲ, ယတခဲဘၣ်. ကဲ, အဝဲဒၣ်, အဝဲပကတဲယဲလဲၣ်, ဖးက့ၣ်, နမ့ၢ်ပှၤတဂၤလၢနမိၢ်နပၢ်မးတလီၤကီနၤဘၣ်. နမ့မ့ၢ်ပှၤတဂၤလၢအမိၢ်အပၢ်လီၤကီန့ၣ် မိၢ်ပၢ်တလဲၤတုၤလၢတဃၣ်ဘါအပူၤဘၣ်. ကိးညါလၢပပှၤကလုာ်ပပှၤကညီမ့ၢ်ပှၤလၢသူၣ်ဆးသးဆးအဃိန့ၣ် လဲၤထၢဒီးလုၢ်ဖိက့ၤနၤ, ပှၤလဲၤထၢပှၤလုၢ်ဖိက့ၤနၤဒီးကြၢးလၢနသးနကလီၤပှၤကညီ, နသးနတကြၢးလီၤဝဲဒၣ်လၢနီၤ, ပကီဘၣ်. အခဲအံၤနသးလဲၤလီၤဃုာ်လၢပကီ, ခီဖျိလၢနဂဲၤဆၢထၢၣ်အိၣ်ဃူဝဲဒၣ်ပကီအဃိသတးဒီး နသးနလီၤဝဲဒၣ်ပကီ. ယဃ့ကညးနၤတမံၤ, နမ့ၢ်အိၣ်ဘၣ်ဆၣ်သနာ်က့ဒီး, တၢ်ပျုၢ်လဲၤမၤန့ၣ် ယကတဲနၤကဲ, နပျုၢ်လၢအလံာ်မးအဃိသတးန့ၣ် ယကတဲပျးနၤတကဲ. နမ့မ့ၢ်ပှၤတဂၤလၢအိၣ်ဒီးတၢ်ကူၣ်သ့တၢ်သးဆးန့ၣ်, လ့ၤတက့ၤ, နတတုၤဘ့ၣ်အံၤမညီဘၣ်. ဘၣ်မနုၤအဃိလဲၣ်, နဲစ့ၢ်ကီးန့ၣ် နတလၢပှဲၤဘၣ်. နဟးတုၤဘ့ၣ်စီၤမညီလၢဟီၣ်ခိၣ်ချၢဒီတဘ့ၣ် နထံၣ်လီၤနသးလၢနလၢနပှဲၤ, နထံၣ်လီၤနသးလၢနဂ့ၤနဝါ, နထံၣ်လီၤသးလၢနတၢ်ကမၣ်တအိၣ်ဘၣ်. အဃိန့ၣ်, မူခိၣ်ဖီအိၣ်နာ်က့ဒီးအဝၤနာ်က့န့ၣ်နီၤ, KTLA အခိၣ်နာ်က့, နဲနကဲဝဲဒၣ်နီၤ, ပကတဲစးလၢပှၤသုးဘၣ်ဒၣ်အခိၣ်, အဃိန့ၣ်ဒီးနမ့ၢ်အဲၣ်ဒိးန့ၢ်မူခိၣ်ဖီန့ၣ်ဒီး, လဲၤဂၢၢ်လီၤက့ၤန့ၢ်သးဒီးအဝၤန့ၣ်နီၤ. ဘၣ်မနုၤလဲၣ် ယဆိကမိၣ်ဒီးအကန့ၢ်နၤဒုးတန့ၢ်နၤဘၣ်. ဘၣ်မနုၤအဃိလဲၣ်, အဝဲအဝၤကဲလၢ KTLA သုးခိၣ်ညါနီၤ, အဃိတၢ်န့ၣ်, ဝံၤဒီး KTLA လၢသူၣ်ဒီးအသးလၢထံချၢကီၢ်ချၢဒိၣ်ဒိၣ်န့ၣ်, ပှၤက့ၤဒၢးန့ၢ်ကီၢ်သူလ့ၤနံၣ်ပှ့ၤဘ့ၣ်အံၤလၢယတသ့ၣ်ညါဘၣ်. ဝံၤဒီးအဝဲသ့ၣ်ဂဲၤဆၢထၢၣ်နံၣ်ခံနံၣ်တလီၤ. နာ်က့အဝဲသ့ၣ်ပာ်ဖျါလီၤဝဲ, မၤထူရၤန့ၣ် နံၣ် 73 နံၣ်န့ၣ် ဆိကမိၣ်ကွၢ်, ပှၤပျုၢ်အပှၤဆးန့ၣ် ဆိကမိၣ်မ့ၢ်ထံမ့ၢ်ဆး အဃိန့ၣ်, လၢမူခိၣ်ဖီအတၢ်စံးတၢ်ကတိၤအဃိတၢ်န့ၣ် အဝဲဒၣ်နာ်လၢအသးတဲလၢအသး, ပှၤတပျံၤနၤဘၣ်, ဟီၣ်ခိၣ်ချၢန့ၣ် ပှၤတပျံၤလိာ်သးနီတဂၤဘၣ်. အဃိတၢ်န့ၣ်, ပှၤကညီတဂၤလၢအတၢ်အိၣ်မူလၢ တပာ်လုၢ်ပာ်ပှ့ၤလၢအနီၢ်ကစၢ်ဘၣ်, ပှၤကညီတဂၤလၢ တသ့ၣ်ညါလီၤအတၢ်ဂံၢ်စၢ်ဘါစၢ်ဘၣ်, တသ့ၣ်ညါလၢအတၢ်တူၢ်တၢ်ကမၣ်ဘၣ်ဒီး ဟးပာ်ဒ့ၣ်ပာ်ကမၣ်ပှၤဂၤ, ဟးကတိၤတရီတပါပှၤဂၤအမိၢ်န့ၣ်, မုၢ်တနံၤန့ၣ်, တၢ်ကတိၤလၢကတိၤတရီတပါပှၤဂၤအမိၢ် ကတိၤဒုၣ်ဒွဲၣ်စံးအၢပှၤဂၤအမိၢ်န့ၣ်, တၢ်ကတိၤခဲလၢာ်န့ၣ် အကိာ်ပူၤလၢဟးထီၣ်ဝဲန့ၣ်, တၢ်ကတိၤသ့ၣ်တဖၣ်ဝဲန့ၣ် ကက့ၤနုာ်လီၤကဒါက့ၤလၢ အဝဲအဟၢဖၢပူၤခဲလၢာ်လီၤ. ဒီးဖးက့ၣ်, နတဲဘၣ်ဃးလၢဟံၣ်ဖိဃီဖိတၢ်ဂ့ၢ်, နတဲဘၣ်ဃးလၢ အဝဲ ထီၣ်ဖိန့ၢ်ဝၤမ့ၢ်ဧါ, ဖးက့ၣ်, တဘျီအခါနနီၣ်တဘၣ်ဒံးဧါ, နဟဲတီၢ်န့ၢ်ယၤမ့ၢ်စ့း, နတဲလၢ ဒ်မ့ၢ်သုးက့လွံၢ်, နတၢ်ဆၢကတီၢ်အိၣ်ဧါ, ယဘၣ်သးတဲဒီးဒီးနၤ, မ့ၢ်နတစံၣ်နၤဘၣ်အဃိသတးန့ၣ်ဒီး, နလဲၤတဲဖှ့လ့ဧါ, နမၤဒီးဖှ့လ့တဘၣ်ဘၣ်အဃိသတးန့ၣ်ဒီး, နတစံၣ်နၤဘၣ်အဃိသတးန့ၣ်ဒီး, နဟဲတဲဖှ့လ့ဧါ ခီဖျိလၢဖှ့လ့သ့ၣ်ညါလၢနအိၣ်ဒီးတၢ်ပျုၢ်လဲၤမၤအဃိသတးန့ၣ်ဒီး အတလဲၤမၤပာ်သဲးလၢနကျါဘၣ်နဟူဧါ. ခီဖျိလၢနတစံၣ်နၤလၢယတလဲၤတဲဘၣ်တၢ်ဒီးနၤလၢနဟဲထဲးန့ၢ်ယၤမ့ၢ်စ့းဘၣ်အဃိသတးန့ၣ်, နသးတမုာ်ဘၣ်အဃိန့ၣ် နကဘၣ်ဟဲတဲဖှ့လ့ဧါ. နမၤဒီးဖှ့လ့မ့ၢ်တဘၣ်ဘၣ်ဒီးအိၣ်နီၤ. အဃိန့ၣ် ပှၤကထီၣ်ဖိန့ၢ်ဝၤ, ပှၤကန့ၢ်လီၤပှၤသး, တလဲၤပာ်သဲးလၢထံဂ့ၢ်ကီၢ်ဂ့ၢ်ဘၣ်. အဃိတၢ်နသ့ၣ်ညါလီၤနသးနဟးတုၤဘ့ၣ်မညီန့ၣ်နီၤ, နတဘၣ်အိၣ်ဃူနမါ စကဲမူတဂ့ၤ, နတဘၣ်အိၣ်ဃူနမါ တမျၢ်မုၣ်မူခိၣ်ဖီတဂ့ၤနီၤ. တၢ်မ့ၢ်တၢ်တီန့ၣ်တဲတၢ်မ့ၢ်တၢ်တီနီၤ. သ့ၣ်ညါလၢပှၤကညီလုၢ်ဒိၣ်ဒီးနၤန့ၣ် သ့ၣ်ညါလီၤနသးလၢ နအိၣ်ဒီးနလုၢ်နပှ့ၤ, မၤယၤနမဲာ်သးလၢပိာ်မုၣ်တဂၤတဂ့ၤ. ပိာ်မုၣ်တဂၤအဃိဒီးနကဂဲၤဆၢထၢၣ်ဒီးကတိၤတရီတပါပှၤဂၤအမိၢ်အပၢ်န့ၣ် နမဲာ်သးန့ၣ်ပာ်အီၤမ့ၢ်သ့ ပာ်အီၤမ့ၢ်ဘၣ်နီၤ. တမ့ၢ်လၢပှၤတဂၤကတိၤတရီပှၤဂၤအမိၢ်အပၢ်နီၤ, နကဟဲတဲကလၢယကတိၤတရီတပါ စကဲမူ, ယကတိၤဟးဂီၤစကဲမူအသဲးသ့ၣ်အလၤကပီၤ, စကဲမူကတိၤဟးဂီၤယသဲးသ့ၣ်အလၤကပီၤ, စကဲမူကတိၤဟးဂီၤယမိၢ်ယပၢ်, ယတဟဲတဲဘၣ်. ခီဖျိလၢ သု KTLA တဒူၣ်အံၤ သုနာ်တလၢ, သုအါတလၢနီၤ, အိၣ်ဒံးတဂၤဒံး လၢဟဲတဲဝဲလၢ အဝဲဒ့မုၣ်သုးရ့ၣ် 10 ပှၤသုးဘဲးအီၤ ယသးထံၣ်လၢ ပှၤအါဂၤသုးဘဲးအီၤလၢဟီၣ်ခိၣ်ဒီတဖျၢၣ်ညါန့ၣ်, အဝဲတဲဝဲဒၣ်လၢ သးထံၣ်န့ၣ် သးကွၢ်န့ၣ်တဲဝဲဒၣ် သးထံၣ်ထွဲအခံလီၤတဲဝဲဒၣ် အဘၣ်လီၤပှၤတဲန့ၣ်, ယအဲၣ်ဒိးတဲဝဲသံတဂၤန့ၣ်ဒ်အံၤ, သံဧၢ, ခီဖျိလၢနသးအိၣ်မူဒ်သိး KTLA လီၤ. နမ့ၢ်ပှၤတဂၤလၢအဲၣ်ဘၢဖိအဲၣ်ဘၢမါကလီၤ. နမ့ၢ်ပှၤတဂၤလၢက့ၤမၤဒၢဒီးပှၤပိာ်မုၣ်လၢယိၤကီၢ် နဖိအိၣ်လၢယိၤကီၢ်ဝံၤ, နက့ၤတဲလၢပှၤပိာ်မုၣ်လံၣ်အီၤနစ့, နတဲလၢဆီအီၤနစ့ဝံၤပာ်တ့ၢ်နၤ, နဟဲတဲဒီးယၤတဘျီအခါန့ၣ် ယဆိကမိၣ်တၢ်မူးမူးနီၢ်နီၢ်, ယလဲၤတဲဒီးတၢ်ပိာ်မုၣ်အန့ၣ် ယပျၢ်လီၤဝဲဒၣ်လၢ live, တၢ်ပိာ်မုၣ်အန့ၣ်ဟဲဆိၣ်ကဒါက့ၤယၤ, ခီဖျိလၢနဃိ, အဝဲန့ၣ် ယတသ့ၣ်ညါတၢ်လီၤတံၢ်ဘၣ် ခီဖျိလၢယနာ်အီၤနၤအဃိတတးန့ၣ်နီၤ, ပိာ်မုၣ်အန့ၣ်ဟဲဆိၣ်ယၤ ဒီးယဃုသ့ၣ်ညါက့ၤတၢ်လီၤတံၢ်န့ၣ် ခီဖျိလၢတမ့ၢ်ပိာ်မုၣ်အန့ၣ်အတၢ်ကမၣ်ဘၣ်အဃိတတးန့ၣ်ဒီးနီၤ, ယလဲၤကတိၤက့ၤဒၣ်ဒီးလၢ Messenger ဒီး ယလဲၤဃ့ဝံသးစူၤက့ၤအီၤလီၤ. အဝဲန့ၣ်နဆိကမိၣ်ကွၢ်နီၤ, နဟးတဲပှၤဂၤန့ၣ်နီၤ, နအိၣ်ပိာ်န KTLA ပှၤသုးဘၣ်ယၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအအိၣ်ဒၣ်အတၢ်ကမၣ်ကိးဂၤဒဲး, မ့ၢ်ပှၤသ့ၣ်တဖၣ်လၢအဲၣ်ဘၢဖိအဲၣ်ဘၢမါ, မ့ၢ်ပှၤသ့ၣ်တဖၣ်လၢဖိမါအါကိးဂၤဒဲးလီၤ. စးလၢအခိၣ်တုၤလၢလၢအခံ, အဃိန့ၣ်သ့ၣ်ညါလီၤသုသးလၢသုတဘၣ်ဟးတဲပှၤဂၤတဂ့ၤ. စကဲမူစ့ၢ်ကီးအဝၤအါ, နသုမ့ၢ်အဲၣ်ဒိးဘၣ်စကဲမူဒီးအိၣ်ပိာ်အီၤဒီးလဲၤန့ၢ်ဖိဖဲန့ၣ်, နသုမ့ၢ်အဲၣ်ဒိးဝဲဒၣ်နီၤ နီၢ်မဲာ်ခး နးနးဒီး လဲၤန့ၢ် ပှၤသ့ၣ်တဖၣ်ဝဲန့ၣ် ယဲယလူၤအီၤတချၢဘၣ်. ယဖိမ့ၢ်အါ ယဝၤမ့ၢ်အါဘၣ်ဆၣ်သနာ်က့န့ၣ် ယတဟးဒိးနါစိၤယခံဒ်သိးအဝဲသ့ၣ်ဘၣ်. တိၢ်နီၣ်န့ၣ် ဒီးယတကတိၤတရီတပါပှၤဂၤအမိၢ်ဘၣ်. အဃိန့ၣ် ဖးက့ၣ်သ့ၣ်ညါလီၤနသး သ့ၣ်ညါလီၤနသး နတဘၣ်လဲၤကတိၤဆါပှၤဂၤအမိၢ်အပၢ်တဂ့ၤ. နကသ့ၣ်ညါလီၤသးဒီးပှၤဂၤအမိၢ်အပၢ်ဘၣ်ဆၣ်သနာ်က့ နတဘၣ်ကတိၤတရီတပါပှၤဂၤတဂ့ၤ. ပှၤဂၤမၤသ့ပှၤဂၤအီၣ်သ့လီၤ. နတဘၣ်လုၢ်အီၣ်ဘၣ်. နတဘၣ်ကွၢ်ထွဲနပှၤဂၤအဖိအမါဘၣ်. ပှၤကန့ၢ်အမါဆံဆဲၣ်ဂၤ, ပှၤကန့ၢ်အဖိဆံဆဲၣ်ဂၤ, အတဘၣ်ဃးဒီးနၤဘၣ်. ကၠီၤဖှ့လ့ကန့ၢ်အမါလၢအကံလိလၢအဆံ, ကၠီၤဖှ့လ့ကန့ၢ်အမါလၢအကလး, ကန့ၢ်အဖိလၢအကလး, အတဘၣ်ဃးဒီးနၤဘၣ်. ပှၤကစၢ်အမါ ပှၤကစၢ်လုၢ်အီၤ, ပှၤကစၢ်အဖိ ပှၤကစၢ်လုၢ်အီၤ, နတဘၣ်လုၢ်အီၤဘၣ်. နမ့ၢ်အဲၣ်ဒိးတုၤဘၣ်မညီန့ၣ် တုၤဘၣ်လၢနီၢ်ကစၢ်တဂၤဒီးတဂၤ, နတဘၣ်လဲၤတုၤဘၣ်ဃုာ်ဒီးပှၤမိၢ်ပှၤပၢ်တဂ့ၤ. နမိၢ်နပၢ်မ့ၢ်တအိၣ်လၢသိၣ်လိသီလိနၤဘၣ်ဘၣ်ဆၣ်သနာ်က့န့ၣ် နတဘၣ်ဟးတုၤဘၣ်မညီတဂ့ၤ. ဒီးနတဘၣ်လဲၤထုးဒီး ဖှ့လ့ဒီးအပှၤဟံၣ်ဖိဃီဖိတဂ့ၤ. နတၢ်အိၣ်မူန့ၣ် နကရၢဒီးကၠီၤဖှ့လ့ဒီးအပှၤဟံၣ်ဖိဃီဖိဘၣ်. နတၢ်အိၣ်မူန့ၣ် နမ့ၢ်ပှၤဟးဂီၤတဂၤလၢဘၣ်ဟးတုၤဘၣ်ဒၣ် ဒ်သိးနကအီၣ်ဘၣ် YouTube ပှ့ၤ. အပူၤကွံာ်လၢနဆိၣ် KTLA န့ၣ် ခီဖျိလၢနတနံၣ်ဘၣ်က့ၤ YouTube ပှ့ၤဘၣ်အဃိတတးန့ၣ်ဒီး နဘၣ်ဟဲက့ၤအိၣ်ဃူက့ၤ KTLA လၢနတၢ်န့ၢ်တၢ်ကစီၣ်န့ၣ် နမ့ၢ်တတုၤဘၣ်ဘၣ်ယၤဘၣ်န့ၣ် နတအီၣ်ဘၣ် YouTube ပှ့ၤဘၣ်အဃိတးန့ၣ် နဘၣ်တုၤဘၣ်ယၤ, နဘၣ်ကတိၤတရီတပါယၤ. နီၢ်စကဲမူစ့ၢ်ကီးန့ၣ် မ့ၢ်တတဲဟးဂီၤဘၣ်ယနီၢ်ကစၢ်အတၢ်ဂ့ၢ်ဘၣ်, မ့ၢ်တတဲဝဲလၢယဟံၣ်ဖိဃီဖိတၢ်ဂ့ၢ်ဘၣ်န့ၣ် အဝဲဒၣ်စ့ၢ်ကီးန့ၣ် ပှၤတထီၣ်ခးအီၤဘၣ်, ပှၤတဟ့ၣ်ဂံၢ်ဟ့ၣ်ဘါအီၤဘၣ်, တအီၣ်ဘၣ် social media ပှ့ၤဘၣ်, တအီၣ်ဘၣ် YouTube ပှ့ၤဘၣ်အဃိတတးန့ၣ်ဒီး အဝဲဘၣ်တဲပှၤဟံၣ်ဖိဃီဖိတၢ်ဂ့ၢ် အဒၢးမညီလၢထံဂ့ၢ်ကီၢ်ဂ့ၢ်တနံၣ်ဘၣ် တၢ်ပိာ်မုၣ်တဂၤဝဲန့ၣ် ပှၤကဲၤမဲာ်ကဲၤနါ, အဒၢးမညီဒၢးလီၤပှီၢ်မညီလၢ တၢ်ဒၢးပျီပူၤလၢ social media ပူၤလၢတၢ်ဒၢးကစီၣ်လိၤလိၤန့ၣ် ဒၢးဝဲတနံၣ်ဘၣ်အဃိသတးန့ၣ် ဒၢးဝဲလၢ ဟံၣ်ဖိဃီဖိတၢ်ဂ့ၢ်လီၤ. နမ့မ့ၢ်ပိာ်မုၣ်တဂၤလၢစံးလၢအသးလၢ နမဲာ်ဘူးနမဲာ်တဆှး, နမ့ၢ်ပှၤတဂၤလၢအဘၣ်လီၤန့ၣ်နီၤ, လ့တက့ၢ်, နဂဲၤထံဂ့ၢ်ကီၢ်ဂ့ၢ်န့ၣ် နတဂဲၤဃုာ်ဒီးပှၤဂၤဟံၣ်ဖိဃီဖိပှၤဂၤနီၢ်ကစၢ်တၢ်ဂ့ၢ်ဘၣ်. ဒီးယတမ့ၢ်ပှၤလၢအဂဲၤဆိပှၤဟံၣ်ဖိဃီဖိတၢ်ဂ့ၢ်ဘၣ်. နဂ့ၢ်နကျိၤနအိၣ်ဒီဒူၣ်ဒံး နာ်က့ယတတဲဘၣ်. ခီဖျိလၢနတဲယၤပှဲၤဝဲန့ၣ်ဒီး ယတဲဒီးက့ၤနၤပှဲၤဝဲန့ၣ်လီၤ. ဒ်နတဲယၤပှဲၤန့ၣ်ဒီး ယကတဲနၤပှဲၤန့ၣ်လီၤ, ယတတဲအါန့ၢ်ဒံးဝဲန့ၣ်ဘၣ်. ဘၣ်မနုၤဃိလဲၣ်, ယသးဆးလီၤ. ယမဲာ်မ့ၢ်ကဲၤန့ၣ် နမဲာ်ကဲၤပိာ်န့ၢ်ယၤဒံးနီၤ. ဘၣ်မနုၤဃိလၢနမဲာ်ကဲၤပိာ်န့ၢ်ယၤဒ်လဲၣ်. နသ့ၣ်ညါလီၤနသးလၢနဝၤအါ, ဘၣ်ဆၣ်သနာ်က့န့ၣ် နအဲၣ်ဒိးဟဲတဲပှၤဂၤ, နသ့ၣ်ညါလီၤသးလၢနပၢ်ဘၣ်သံလၢနဃိ, နဟဲတဲလၢပှၤဂၤအပၢ်ဘၣ်သံလၢပှၤဃိ, ယပၢ်နတသံလၢယဃိဘၣ်, သ့ၣ်ညါလီၤနသး. ဒီးမုၢ်ဂၤတဂၤလၢဟးတဲကျီၢ်တၢ်န့ၣ်နီၤ, နမ့ၢ်ကွၢ်ဝဲကဒီး ယတၢ်ကစီၣ်ဝံၤခီဖျိလၢနဃိဃိတတၢ်န့ၣ် တၢ်ဂ့ၢ်ဝံၤပိာ်တကဲအသးတဘျီတဘျီ, နဃ့ပျၢ်နာ်က့ နတၢ်ကမၣ်ဝံၤနာ်က့ နထံၣ်ဧါ, တၢ်တခါလၢဟးလၢနကိာ်ပူၤန့ၣ် နပှ့ၤက့ၤလၢကျိၣ်လၢစ့တန့ၢ်ဘၣ်. ယမ့ၢ်သ့ၣ်ညါအါထီၣ်ဒ်လၢနမ့ၢ်ပှၤတဂၤလၢ အတပုၢ်ဒုးဒုးဒ်နစီၤစဲးဘၣ်န့ၣ် ယကရၤလီၤနကလုၢ်လၢနဟဲဃ့ပျၢ်နတၢ်ကမၣ်ဝဲန့ၣ် လၢဟီၣ်ခိၣ်ဒီတဖျၢၣ်ညါ, ဒ်သိးဒီးပှၤကသ့ၣ်ညါတၢ်မ့ၢ်တၢ်တီ လၢနမ့ၢ်ပှၤဒ်လဲၣ်နီၤ. အခဲန့ၣ် ယတရၤလီၤဘၣ်နီၤ. လၢတဘျီအခါလၢယရၤလီၤ နမ့ၢ်ယထုးဂ့ၤန့ၣ် ယတထုးဂ့ၤဘၣ်ခီဖျိလၢဘၣ်မနုၤအဃိလဲၣ်. တုၤန့ၣ် ယမ့ၢ်ထုးဂ့ၤန့ၣ် ယသ့ၣ်ညါလၢတၢ်ဂ့ၢ်ဝံၤကဟဲက့ၤအီၣ်တက့ၢ်အသးလၢတမ့ၢ်တတီဘၣ်အဃိသတးန့ၣ်ဒီး အိၣ်ထီဝဲလီၤ. အဃိသတးန့ၣ်ဒီး ယအဲၣ်ဒိးတဲပှၤကိးဂၤဒဲးလၢသုဟ့ၣ်တၢ်ကစီၣ်န့ၣ် သုတလၢသုတပှဲၤနီတဂၤဘၣ် ကးလၢသုခိၣ်ကျၢၢ်န့ၣ် ကးလၢ KTLA သ့ၣ်တဖၣ်န့ၣ် ပှၤအဲၣ်ဘၢဖိအဲၣ်ဘၢမါကိးဂၤဒဲး ပှၤန့ၢ်ဖိန့ၢ်မါအါကိးဂၤဒဲး အဃိန့ၣ်တလိၣ်ဘၣ်ဟဲတဲပှၤဂၤဘၣ်နီၤ. အဃိန့ၣ်ဖးက့ၢ် ယအဲၣ်ဒိးတဲနၤ နမ့ၢ်အိၣ်ဒီးတၢ်ပျုၢ်လဲၤမၤဒီး နအီၣ်တၢ်ပျုၢ်လဲၤမၤမ့ၢ်တလၢတပှဲၤဘၣ်န့ၣ် တဘၣ်မၤအီၤလၢပှၤကစၢ်အဂ့ၢ်အကျိၤတဂ့ၤ, တဘၣ်မၤအီၤ တဘၣ်ဟးတူၢ်ဘၣ်နီတမံၤတဂ့ၤ. တမ့ၢ်လၢယပျံၤနၤဒီးယတဟဲတဲနၤဘၣ်. တမ့ၢ်လၢ ယပျံၤနၤဒီးယအိၣ်ဃူသူၣ်တမ့ၢ်ဘၣ်. ယတအဲၣ်ဒိးမၤဘၣ်အၢထံဂ့ၢ်ကီၢ်ဂ့ၢ်ဒီးတၢ်ဂ့ၢ်ဝံၤဘၣ်အဃိတၢ်န့ၣ် ဘၣ်ဟဲတဲ. ဘၣ်ဆၣ်သနာ်က့လၢတနံၤဝံၤ ယဟဲတဲခီဖျိလၢတဲလၢယကတိၤတရီတပါဝဲဒၣ် စကဲမူ တမျၢ်မုၣ်မူခိၣ်ဖီ နတဲဝဲဒၣ်လၢယတဲဟးဂီၤအသဲးသ့ၣ်အလၤကပီၤ အဝဲမ့ၢ်တဂၤလၢဂဲၤဆၢထၢၣ်လၢ ထံကီၢ်ဒီးပှၤကလုာ်ဂီၢ်လၢတၢ်ထဲသိးတုၤသိး အဝဲတကတိၤဆါလီၤ. နမဲာ်တိၢ်န့ၣ်ကၠီၣ်ဒီးကွၢ်နနၢ်ပူၤန့ၣ်ဒိကနၣ် အဝဲဂဲၤဆၢထၢၣ်ဝဲတခီဒ့ တဲဝဲတခီဒ့ တဲဆါတၢ်လဲၤလီၤ မ့ၢ်တတဲဆါဆိယၤဘၣ်န့ၣ် ယတတဲဘၣ်နီၤ. ခီဖျိအဝဲတဲဆါဆိတၢ် ခီဖျိလၢအဝဲသ့အဝဲဘၣ်အဝဲမၢအဝဲဖံးအဝဲပၢတၢ်လၢထံကီၢ်တဘ့ၣ်ဝံၤအပူၤန့ၣ် အဝဲဘၣ်လံနီၤ. အဝဲဂ့ၤအဝဲဝါလံနီၤ. အဃိသတးန့ၣ် နဆိကမိၣ်ကွၢ်စၢ်ကွဲးနီၤ. တမျၢ်မုၣ်မူခိၣ်ဖီတဂၤန့ၣ် အတၢ်ဘၣ်ဖဲလဲၣ်တကွဲးလဲၣ်. မ့ၢ်စံးလီၤအသးလၢဂဲၤဆၢထၢၣ်လၢထံကီၢ်ဒီးပှၤကလုာ်အဂီၢ်န့ၣ် တၢ်ကတိၤစံးအၢစံးသီ တၢ်ကတိၤဒုၣ်ဒွဲၣ်ဒၣ်န့ၣ်တအိၣ်ဘၣ်. အိၣ်ထဲတၢ်မၤဃူမၤဖိး အိၣ်ထဲတၢ်မုာ်တၢ်ခုၣ်လီၤ. ပှၤဟဲဆၢန့ၢ်တၢ်ကလုၢ်ဒီဒူၣ်ဒီထၢလၢပှၤတဲဝဲဒၣ်နီၤ တၢ်လၢပဒုၣ်ပဒါန့ၣ်မ့ၢ်ဒၣ်ပယီၤလီၤန့ၣ် သုကဘၣ်လဲၤတဲဝဲဒၣ် KTLA ကရၢထီၣ်ဆှံသ့ၣ်တဖၣ်န့ၣ် တၢ်လၢပဒုၣ်ပဒါန့ၣ်မ့ၢ်ဝဲဒၣ်ပယီၤသုးမီၤစိရိၤ ပယီၤသုးစဲးစဲး ပကဘၣ်လဲၤဒုးဝဲဒၣ်ပယီၤသုး တမ့ၢ်ပကဘၣ်လဲၤဒုးလီၤပှီၢ်ဝဲဒၣ်ပခိၣ်ပနၢ် တမ့ၢ်ပဘၣ်လဲၤဒုးလီၤပှီၢ်ဝဲဒၣ်ကညီဖီၣ်စုကဝဲၤဘၣ်. တမ့ၢ်ပဘၣ်ဒုးလီၤက့ၤသးလၢ ကညီဖိကဒဲကဒဲအကျါဘၣ်. ဘၣ်ဆၣ်သနာ်က့န့ၣ် ကရၢထီၣ်ဆှံသ့ၣ်တဖၣ်ဒီးစကဲမူနီၤ တမျၢ်မုၣ်စကဲမူ မုၣ်ကီၤလံၢ်အပှၤဃုထၢသ့ၣ်တဖၣ်ဝဲအံၤန့ၣ် ဒုးမညီၤလၢနီၢ်ကစၢ်အဃိသတးန့ၣ်ဒီး ပှၤဘၣ်ဒုးက့ၤအဝဲသ့ၣ်လီၤ. တမ့ၢ်လၢပှၤတဲတရီတပါဆိအဝဲသ့ၣ် တမ့ၢ်လၢပှၤတဲဟးဂီၤဆိအဝဲသ့ၣ်ဘၣ်. အဝဲသ့ၣ်တဲပှၤပိာ်မုၣ်ပှၤပၢ်အဃိသတးန့ၣ် အဝဲသ့ၣ်စ့ၢ်ကီးအမိၢ်အပၢ်စ့ၢ်ကီးအသူၣ်ဘၣ်ဖှီၣ်သးဘၣ်ဖှီၣ်လၢအဃိဒီး တကနူၤကနၣ်ဃုာ်အဝဲသ့ၣ်လၢၤဘၣ်န့ၣ်လီၤ. ဒီးပထံၣ်ဘၣ်စ့ၢ်ကီးလၢဖါက့စ့ၢ်ကီးန့ၣ် မိၢ်ပၢ်တအဲၣ်မိၢ်ပၢ်တ တၢ်န့ၣ်ဘၣ်အဃိသတးန့ၣ် မိၢ်ပၢ်လဲၤတုၤဝဲလၢတၢ်ခးဘီဒီးပှၤကညီဖိသူၣ်ကညီၤသးကညီၤ ပှၤကညီဖိဟဲက့ၤလုၢ်ဖိဒၣ်နာ်က့လီၤ. အဃိသတးန့ၣ် ကြၢးလၢအဝဲဒၣ်စ့ၢ်ကီးန့ၣ် သူၣ်ဆးသးဆးသူၣ်ဖးသးဖးလၢ ထံကီၢ်ဒီးပှၤကလုာ်အဂီၢ် လၢကဘၣ်မၤတၢ်ဃူတၢ်ဖိးန့ၣ်လီၤ. တဘၣ်မ့ၢ်ဂဲၤဆၢထၢၣ်တခီဒ့ ဂဲၤဆၢထၢၣ်အိၣ်တခီဒ့ဒီး ကတိၤဘံမဲာ် ဆီတံၢ်မၤနၢၤထဲတခီဒ့တဂ့ၤ. အဃိသတးန့ၣ်ဒီး နသုတဲလၢယဂဲၤဆၢထၢၣ်တခီဒ့ ယတဲဆါတခီဒ့ က့ၤတဲသု KTLA ကိးဂၤဒဲး ဒ်သိးဒီးတၢ်မုာ်တၢ်ခုၣ်ကအိၣ်အဂီၢ် ဒ်သိးတၢ်ဃူတၢ်ဖိးကအိၣ်အဂီၢ်န့ၣ် မ့ၢ်တဲတၢ်မုာ်တၢ်ခုၣ် မ့ၢ်တဲတၢ်ဃူတၢ်ဖိးမ့ၢ်ဝံၤမး ယကတဲပိာ်အဝဲသ့ၣ်ခံ. အဝဲသ့ၣ်တဲတၢ်ဃူတၢ်ဖိးမ့ၢ်တဝံၤဘၣ် မ့ၢ်တန့ၢ်ဘၣ်န့ၣ် ယဲစ့ၢ်ကီးန့ၣ် တသ့ဘၣ်နီၤ. အဃိသတးန့ၣ် ခဲခဲအံၤန့ၣ် စူၤသးဒီးခိးကွၢ် တၢ်မ့ၢ်တၢ်တီန့ၣ် ကအိၣ်ဖျါဒီးလၢကတီၤဒီးနၣ်ရံၣ်ညါအံၤ တၢ်မ့ၢ်တၢ်တီန့ၣ် ကအိၣ်ဖျါဒီးခဲလၢာ်လီၤ. အဃိန့ၣ် ပှၤအါဂၤကထံၣ်ဒီးသ့ၣ်ညါဝဲလီၤ. ယတဲဒၣ်အံၤန့ၣ် အမ့ၢ်အတီဆံးအါလဲၣ်န့ၣ် က့ၤကွၢ်ကဒါက့ၤနီၤ. တချုးတၢ်ကဲထီၣ်အသး တချုးလၢသဝီဖိဘၣ်ကီဘၣ်ခဲဘၣ်နးဖှီၣ်ဖှီၣ်န့ၣ် ယတဲပာ်လီၤခဲလၢာ်ခဲဆ့လီၤ. အဃိသတးန့ၣ်ဒီး သုယူတခီတုၤ သုတဲတခီတုၤ, တုၤဒၣ်လဲာ်ခဲခဲအံၤ KTLA ကရၢထီၣ်ဆှံအပှၤသ့ၣ်တဖၣ်န့ၣ်နီၤ ဆီလီၤပာ်လီၤအသးလၢကဒုးအပှၤကလုာ်န့ၣ် ယတဲလီၤပာ်ပစၢၤကဒီးဝံၤလံ. တၢ်မ့ၢ်ကဲထီၣ်အသးန့ၣ် ကရၢထီၣ်ဆှံအပှၤလဲၤနုာ်လီၤဆီလီၤအပှၤဒီးလဲၤခးပှၤလီၤ. အဃိသတးန့ၣ်ဒီး ကြၢးလၢသုပာ်သူၣ်ပာ်သးလီၤနီၤ. ယတဲလီၤတၢ်ခါဝံၤသးပ့ၤနီၣ်တဂ့ၤ. ဒီးယအဲၣ်ဒိးတဲ စးထီၣ်တနံၤဒီးဆူညါန့ၣ်နီၤ သုမ့ၢ်ဂဲၤထံဂ့ၢ်ကီၢ်ဂ့ၢ်ဒီးဂဲၤ, သုမ့ၢ်ဂဲၤပှၤကစၢ်တဂၤအတၢ်ဂ့ၢ်ဒီးဂဲၤ, အန့ၣ်တလိၣ်ဘၣ်တဲတၢ်ကစီၣ်ဘၣ်, တဲထဲထံဂ့ၢ်ကီၢ်ဂ့ၢ်ဘၣ်, တဲထဲပှၤဟံၣ်ဖိဃီဖိအဂ့ၢ်န့ၣ်ဘၣ်လံ. သုမ့ၢ်တဲပှၤဂၤဟံၣ်ဖိဃီဖိအဂ့ၢ်န့ၣ်နီၤ, ပှၤဂၤကွၢ်သုအါ ပှၤဂၤဟ့ၣ်ဂံၢ်ဟ့ၣ်ဘါသုဘၣ်ဃးလၢ KTLA အပှၤသ့ၣ်တဖၣ်န့ၣ် ဒဲစုဒဲခီၣ်သူၣ်ခုသးခု, ဆိကမိၣ်ဝဲလၢပှၤကပာ်ကတုၤ နဟဲတဲလၢပှၤဂၤဟံၣ်ဖိဃီဖိတၢ်ဂ့ၢ် နတဲလၢယပၢ်သံတၢ်ဂ့ၢ် နတဲပာ်သဲလၢယၤ, နမုၢ်ဂၤတဂၤလၢအဆၢထီၣ်တၢ်ကစီၣ်ဝဲန့ၣ်နီၤ, အဟံၣ်ဖိဃီဖိအဂ့ၢ်စ့ၢ်ကီးနအုၣ် အဂ့ၢ်တဂ့ၤဘၣ်. ဒီးယသ့ၣ်ညါစ့ၢ်ကီးလၢအဝဲဟဲတဲတၢ်န့ၣ်နီၤ ကမၣ်ဝဲဒီးဃ့ပျၢ်ဝဲအဃိသတးန့ၣ်ဒီး ယတတဲလီၤလၢၤဘၣ်ဒီး ယတပျၢ်လီၤန့ၢ်နၤလၢၤဘၣ်. အဃိသတးန့ၣ်ဒီး တၢ်ကတိၤခဲလၢာ်လၢနကတိၤန့ၣ် နကယုၢ်လီၤဘၣ်က့ၤဒီး နကအီၣ်ဘၣ်က့ၤကိးမီဒဲးလီၤနီၤ. အဝဲန့ၣ် နမၤလၢထံကီၢ်ဒီးပှၤကလုာ်အဂီၢ် နမၤတသ့ဘၣ်, နမၤတဘၣ်ဘၣ်, နယီၤယခီလီၤတနံၤဘၣ်, နဟဲထိၣ်ဃူနဖံဘၣ်ခိၣ်ဒီးယၤတတုၤဘၣ်အဃိတၢ်န့ၣ်ဒီး, နဟဲထိၣ်ဃူကဒါက့ၤလၢဟံၣ်ဖိဃီဖိတၢ်ဂ့ၢ်, ယမိၢ်န့ၣ်ယအဲၣ်, ယပၢ်န့ၣ်ယအဲၣ်, နမ့ၢ်တအဲၣ်နမိၢ်နပၢ်ဘၣ်, နမ့ၢ်တပာ်လုၢ်ပာ်ပှ့ၤနမိၢ်နပၢ်ဘၣ်, ယဲယပာ်လုၢ်ပာ်ပှ့ၤယမိၢ်ယပၢ်, အဃိန့ၣ်ပှၤဟဲတဲဘၣ်ယမိၢ်ယပၢ် ယတအဲၣ်ဘၣ်နီၤ. ယပၢ်မ့ၢ်တအိၣ်မူလၢၤဘၣ်ဆၣ်သနာ်က့န့ၣ် ယဲယပာ်လုၢ်ပာ်ပှ့ၤယပၢ်လီၤ. နဲနပၢ်မ့ၢ်တအိၣ်မူလၢၤဘၣ်ဒီး နမ့ၢ်တပာ်လုၢ်ပာ်ပှ့ၤပှၤဂၤ, နပာ်လုၢ်ပာ်ပှ့ၤနပၢ်ဘၣ်ဒီး, ကတိၤဖဲနအဲၣ်ဒိးကတိၤ, တဲဖဲနအဲၣ်ဒိးတဲ, နာ်က့န့ၣ်, သ့ၣ်ညါလီၤနသးလၢမုၢ်တနံၤန့ၣ် နကတိၤပှၤသးပှၢ်ယါယါန့ၣ်န့ၣ်, ပှၤသးပှၢ်လၢအတပာ်သဲးလၢထံဂ့ၢ်ကီၢ်ဂ့ၢ်ဘၣ်, ပှၤသးပှၢ်လၢအတမၤဘၣ်အၢအသးဒီးထံဂ့ၢ်ကီၢ်ဂ့ၢ်ဘၣ်ဒီး နလဲၤကတိၤန့ၣ်, မုၢ်တနံၤန့ၣ် နကသ့ၣ်ညါဘၣ်က့ၤ, တၢ်ကတိၤဒုၣ်ဒွဲၣ်စံးအၢဝဲဒၣ် ပှၤသးပှၢ်န့ၣ်, ယဲယကတိၤပှၤသးပှၢ်သ့ၣ်တဖၣ်လၢယကတိၤဝဲဒၣ်လၢ social media အပူၤန့ၣ်, ခီဖျိလၢဘၣ်ဃးလၢထံဂ့ၢ်ကီၢ်ဂ့ၢ်အဃိတၢ်န့ၣ် ယကတိၤလီၤ. ယတလဲၤကတိၤပှၤအမိၢ်အပၢ်ဘၣ်. အဃိန့ၣ်သ့ၣ်ညါလီၤနသးနီၢ်စကဲမူ, နမ့မ့ၢ်ပှၤတဂၤလၢန့ၢ်ဘၣ်ခိၣ်န့ၢ်ဘၣ်နၢ်လၢ KTLA အကျါလၢအိၣ်ဒီးတၢ်သးစၢ် နလဲၤတက့ၤနတကတိၤတၢ်ဒ်န့ၣ်ဘၣ်. ခီဖျိလၢ နန့ၢ်ဘၣ်နခိၣ်နနၢ်သ့ၣ်တဖၣ်ဝဲန့ၣ် ခီဖျိလၢတမ့ၢ်ပှၤလၢတၢ်ဆိကမိၣ်ထီၣ်ဘၣ်ဘၣ်. ခီဖျိလၢဆၢနၤလၢလရာ်ကျဲအဃိတၢ်န့ၣ်ဒီး နလဲၤကျဲတဘိန့ၣ်အခဲအဃိတၢ်န့ၣ်ဒီး နဘၣ်အိၣ်မူဒ်န့ၣ်လီၤ. အဃိန့ၣ် သ့ၣ်ညါလီၤက့ၤနသးလၢ ဒ်သိးဒီးနမ့ၢ်အဲၣ်ဒိးပှၤပာ်လုၢ်ပာ်ပှ့ၤနၤ, နမ့ၢ်အဲၣ်ဒိးပှၤပာ်ကဲနၤ, တမ့ၢ်လၢ KTLA တခီဒ်ပာ်ကဲနၤ, တမ့ၢ်လၢ KTLA တခီဒ်နီၤ ဟ့ၣ်ဂံၢ်ဟ့ၣ်ဘါနၤဘၣ်. ကဘၣ်မ့ၢ်စ့ၢ်ကီးပှၤလၢ အသးကဆှီဟ့ၣ်ဂံၢ်ဟ့ၣ်ဘါစ့ၢ်ကီးနၤလီၤ. တမ့ၢ်ထဲဒီးပှၤအိၣ်ထဲတၢ်သးဘၣ်အၢဒီးဟ့ၣ်ဂံၢ်ဟ့ၣ်ဘါနၤဘၣ်နီၤ. ပှၤလၢအဟ့ၣ်ဂံၢ်ဟ့ၣ်ဘါနၤန့ၣ် ယသ့ၣ်ညါလီၤ. KTLA လၢအိၣ်လၢလီၢ်ခံစိၣ်ကဖီဒီးနခံသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤမၤတၢ်သးဘၣ်အၢကိးဂၤဒဲးလီၤ. တဘျီအခါန့ၣ်နီၤ ယဲစ့ၢ်ကီးန့ၣ် ယဂဲၤဆၢထၢၣ်အိၣ်ဃူဝဲဒၣ် KTLA အခါန့ၣ် ပှၤ support ဒီးယခံန့ၣ် အိၣ်ထဲဒၣ်ပှၤ KTLA တဲယၤန့ၣ် မၤယၤန့ၣ် တဲခီခိၣ်နၢ်သ့ၣ်တဖၣ်န့ၣ် တဲမ့ၢ်ဆါတဲဝဲဒၣ်, အဟံၣ်ဖိဃီဖိန့ၣ်ယၤန့ၣ်တဲဝဲဒၣ်, အဖိအမါန့ၣ်ယၤန့ၣ်, ဟဲခီဖျိအသးလၢပှၤ KTLA support နီၤ, လၢညါခါန့ၣ် အါန့ၣ် KTLA support ယၤန့ၣ် ယယၤန့ၣ်စ့ၢ်ကီးလီၤ. နဲစ့ၢ်ကီးကတိၤဒီးနၣ်ရံၣ်ဆါက့နီၤ, ခီဖျိလၢနဟးန့ၢ်ပှၤဂၤတၢ်ဂ့ၢ်န့ၣ် ခီဖျိလၢ KTLA သ့ၣ်တဖၣ်န့ၣ် ဟ့ၣ်နၤယယၤန့ၣ်အဃိန့ၣ် နတဲယၤန့ၣ်လီၤ. အဃိန့ၣ် သ့ၣ်ညါလီၤနသးလၢ နမ့ၢ်ပှၤတဂၤလၢအမဲာ်သးကဲၤလၢ ကဲၤပိန့ၢ်ဒံးမဲာ်ထံကလၤလၢသ့ၣ်ဖးန့ၣ်နီၤ, မဲာ်ထံကလၤန့ၣ် သူၣ်တၢ်ကိၢ်တန့ၢ်ဘၣ်ဒီးသ့ၣ်ဖးလီၤ. ဘၣ်ဆၣ်သနာ်က့န့ၣ် နဲနမဲာ်ထံကလၤန့ၣ် ကဲၤပိန့ၢ်ဒံး မဲာ်ထံကလၤ, အဃိတၢ်န့ၣ် အသ့ၣ်ဖးတန့ၢ်ဘၣ်, အသ့ၣ်ဖးတန့ၢ်ဘၣ်. ပှၤကညီတဂၤလၢအမဲာ်သးကဲၤ, ပှၤကညီတဂၤလၢမဲာ်ဆှးတသ့ဘၣ်န့ၣ် အတသ့ၣ်ညါလၢအသးလၢ အတၢ်ကမၣ်အိၣ်ဘၣ်. အတသ့ၣ်ညါလၢအသးလၢမၤကမၣ်ဘၣ်အဟံၣ်ဖိဃီဖိဘၣ်. ပတတဲလၢမၤကမၣ်ဘၣ်ပှၤဂုၤပှၤဂၤအမိၢ်အပၢ်, မၤကမၣ်ဘၣ်ပှၤဂၤအဂုၤအဂၤဘၣ်. ဖဲဒၣ်အဟံၣ်ဖိဃီဖိအမိၢ်အပၢ်မး အတသ့ၣ်ညါလၢအသးလၢမၤကမၣ်ဘၣ်ဝဲဘၣ်နီၤ. အဃိတၢ်န့ၣ် နမ့ၢ်ပှၤတဂၤလၢမၤမဲာ်ဆှးနမိၢ်နပၢ်, နမ့ၢ်ပှၤတဂၤလၢမၤမဲာ်ဆှးနဒီပုၢ်ဝဲၢ်, တုၤဒၣ်လဲာ်နဒီပုၢ်ဝဲၢ်မးတကနၣ်ဃုာ်နၤဘၣ်, တုၤဒၣ်လဲာ်နမိၢ်မးတကနၣ်ဃုာ်နၤဘၣ်, တုၤဒၣ်လဲာ်နပၢ်မးဘၣ်သံဝံၤလၢနဃိန့ၣ် နဆိကမိၣ်ကွၢ်, အဃိန့ၣ်နဟဲတဲလၢယၤ, အဃိတၢ်န့ၣ် တၢ်ကတိၤလၢနကတိၤယၤန့ၣ် အက့ၤဘၣ်ကဒါနၤခဲလၢာ်လီၤ, အတဆါဘၣ်. လီၤတဲာ်လၢယဲတမ့ၢ်ဒၣ်ဘၣ်အဃိတၢ်န့ၣ် ယမဲာ်ကဲၤဝဲဘူး, မ့မ့ၢ်ဒၣ်ယိယမဲာ်ကဲၤဝဲတဘူးဘၣ်. ယပၢ်မ့ၢ်ဘၣ်သံလၢယဃိန့ၣ်နီၤ လ့ၤတက့ၤ ယမဲာ်ဆှးတုၤဒၣ်လဲာ် ယဟဲပိာ်ဒီးယမဲာ်သးမးတဘူးဘၣ်. ခီဖျိလၢ ယပၢ်တၢ်သံန့ၣ် တမ့ၢ်သံလၢယဃိဒ်သိးဒီး နတဲဘၣ်အဃိသတးန့ၣ် စကဲမူ တမျၢ်မုၣ်မူခိၣ်ဖီ အဃိသတးန့ၣ်ဒီး ဒ်သိးဒီးယပၢ်တၢ်သံ, ဒ်သိးဒီးယပၢ်တၢ်တူၢ်ဘၣ်ခီၣ်ဘၣ်န့ၣ် နကက့ၤတူၢ်ဘၣ်ခီၣ်ဘၣ်က့ၤခဲလၢာ်, နကဒိးန့ၢ်ဘၣ်က့ၤခဲလၢာ်လၢယပၢ်တူၢ်ဘၣ်သ့ၣ်တဖၣ်န့ၣ် ခီဖျိလၢနယၢၤတကိးဒီးယပၢ်အမံၤ, ခီဖျိလၢနကတိၤဒုၣ်ဒွဲၣ်ယဟံၣ်ဖိဃီဖိအဃိသတးန့ၣ် တၢ်တူၢ်ဘၣ်ခဲလၢာ်န့ၣ် နကဘၣ်က့ၤဝံက့ၤယီၤဒၣ်က့ၤနီၤ. အဃိသတးန့ၣ်ဒီး နမဲာ်မ့ၢ်ကဲၤဒီးကဲၤ, နဂဲၤထံဂ့ၢ်ကီၢ်ဂ့ၢ်မ့ၢ်တနၢၤလၢၤဘၣ်ဒီး ဟဲဒုးဒီးယၤခီဂၤဂၤလၢအံၤ, တလိၣ်နဘၣ်ဒုးလၢထံဂ့ၢ်ကီၢ်ဂ့ၢ်လၢၤဘၣ်, ဟဲဒုးလၢယၤအံၤ, ဟဲဒုးလၢယၤစ့စ့ပျီပျီအံၤ, တလိၣ်နဘၣ်မၤဒီး ယၤအံၤ ယၤအံၤ ယၤန့ၣ်တဂ့ၤနီၤ, နမၤဒီးပှၤဂၤ နကိးပံာ်ပှၤဂၤအတၢ်တသ့ဘၣ် နလီၤမဲာ်ဆှး, အဃိန့ၣ် နဂဲၤထံဂ့ၢ်ကီၢ်ဂ့ၢ်န့ၣ် နလူအီၤမညီတချုးဘၣ်ဒီး နကဂဲၤလီၤပိာ်အမညီန့ၣ် နတဘၣ်ဆိကမိၣ်မုၢ်လၢ်တဂ့ၤ. နကတဲလၢယကသးဒိၣ်ဒီး ယကဟဲတဲဒၣ်ကိၢ်ကိၢ်လၢၤလၢၤယဲန့ၣ် နတဘၣ်ဆိကမိၣ်လၢနီၤနီၤ, ယကဘၣ်ဟဲတဲဒၣ်နီၤ ဒ်သိးဒီးနၤဘၣ်နီၤ. အဃိသတးန့ၣ်ဒီး ယကတဲကဒါက့ၤနၤလၢအကတၢၢ်လီၤနီၤ. နမ့ၢ်အဲၣ်ဒိးဒုးယၤလၢဟံၣ်ဖိဃီဖိတၢ်ဂ့ၢ်န့ၣ် ဟဲဒုးယၤလိၤလိၤ, ဟဲဒုးယၤတဂၤနီၤ လိၤလိၤ. အဃိသတးန့ၣ်ဒီး တလိၣ်နဂဲၤဆၢထၢၣ်ဒုးတၢ်လၢဒၣ်နီၤ, တၢ်လံၣ်တၢ်လီလၢၤဘၣ်, ဟဲဒုးလိၤလိၤလၢယၤ, တလိၣ်နဘၣ်လဲၤဒုးလၢတၢ်ကစီၣ်လၢၤဘၣ်. ဘၣ်မနုၤလဲၣ် နမၤတၢ်ကစီၣ်အံၤတလဲၤလၢတၢ်ကစီၣ်လၢၤဘၣ်. နမၤတၢ်ကစီၣ်အံၤလဲၤလၢပှၤဟံၣ်ဖိဃီဖိတၢ်ကစီၣ်လံ. အဃိသတးန့ၣ်ဒီး နမ့ၢ်သ့ၣ်ညါလီၤနသးလၢနဆှီနဆှံ နဂ့ၤနဝါ နဟဲလီၤတဲာ်လၢမူခိၣ်န့ၣ် ဟဲဒုး, ဟဲဒုး, ဟဲဒုးဒီးယၤ ယကိးစ့ၢ်ကီးနၤ, ယတမ့ၢ်ပှၤလၢအပျံၤနၤဘၣ်. တုၤဒၣ်လဲာ်နမ့ၢ်သ့ၣ်ညါလီၤနသးလၢ နမ့ၢ်ပှၤလၢအမၢာ်, နမ့ၢ်ပှၤတဂၤလၢမိၢ်ပၢ်ပျံၤဘၣ်, နမ့ၢ်ပှၤတဂၤလၢဒီပုၢ်ဒီဝဲၢ်ပျံၤဘၣ်, နမ့ၢ်ပှၤတဂၤလၢဟီၣ်ခိၣ်ချၢလၢနပာ်လီၤတၢ်ကစီၣ်အံၤပှၤပျံၤဘၣ်နၤန့ၣ်နီၤ, ယၤတဂၤယတပျံၤနၤဘၣ်. ယၤတဂၤခီဂၤဂၤန့ၣ် ယထိဘူးလီၤ နဟိဧါ. နမ့ၢ်တဲလီၤနသးဒ်န့ၣ်အသိးသိးန့ၣ်နီၤ, ဆဲးလီၤသး, က့ၤထိလီၤသး ထံကိးကနံၤဒၣ်ဝဲတကဲး, အ့ၣ်လိာ်သးလၢ social media ပူၤ နဟးတဲပှၤဂၤအဂ့ၢ်န့ၣ်နီၤ, တၢ်ဃူတၢ်ဖိးတန့ၢ်ဘၣ်. နဟးတဲပှၤဂၤအမိၢ်တၢ်ဂ့ၢ် နဟးတဲပှၤဂၤအတၢ်ဂ့ၢ်န့ၣ် နဟံၣ်ဖိဃီဖိန့ၣ် တဂ့ၤထီၣ်ဘၣ်. နနီၢ်ကစၢ်စ့ၢ်ကီးတဂ့ၤထီၣ်ဘၣ်. နမ့ၢ်အဲၣ်ဒိးလၢထံကိးနံၤ နမ့ၢ်အဲၣ်ဒိးလၢတၢ်သဘျ့နံၤန့ၣ်, နတဲယၤကွံာ်တၢ်မုာ်တၢ်ခုၣ်ကဲ, နတဲယၤကွံာ်တၢ်ဃူတၢ်ဖိးအကျဲကဲ, နထိၣ်ဃူထိၣ်ဖိးက့ၤကွံာ်န KTLA သ့ၣ်တဖၣ်ကဲ, နမ့ၢ် KTLA သ့ၣ်တဖၣ်န့ၣ် မၤက့ၤတၢ်လၢတၢ်ဘၣ်ယွၤအသးကဲ အဃိတၢ်န့ၣ်သ့ၣ်ညါလီၤသး, အဃိတၢ်န့ၣ် နမ့ၢ်ပှၤတဂၤလၢ အဒုးကပီၤဒီးဆိယမဲာ်, အဒုးထံၣ်ဒီးဆိက့ၤယတၢ်ကပီၤအဃိတၢ်န့ၣ်နီၤ, ယဒုးကပီၤဒီးက့ၤနၤ, ဝၤမ့ၢ်အါဒီးအါဒ်သိးလီၤ, ယဲတအါဒ်သိးဒီးနၤဘၣ်, နအါတကဲး, ဒီးနဲန့ၣ် နကဲဝဲဒၣ်တၢ်ဒ်ကန့ၣ်အဃိတၢ်န့ၣ်ဒီးနီၤ, နဟဲအီၣ်တလဲဒီးဝဲလီၤ. အဃိန့ၣ်သ့ၣ်ညါလီၤနသးနီၤ. အဃိန့ၣ် လၢကတီၢ်ဒီးနၣ်ရံၣ်ညါ ယအဲၣ်ဒိးတဲနၤလၢ နမ့ၢ်ဒုးန့ၣ်နီၤ, ဒုးဒ်သိးဒီးနီၤ, နသုးနဝၤသ့ၣ်တဖၣ်န့ၣ် မ့ၢ်ဝံၤမး ဒုးပြၢက့ၤဒီးယၤနီၤ. နမ့ၢ်ဒုးယၤလၢထံဂုၤကီၢ်ဂၤ ယသ့ၣ်ညါလၢနဒုးယၤတနုာ်ဘၣ်အဃိတၢ်န့ၣ် နဟဲဒုးယၤလၢဟံၣ်ဖိဃီဖိတၢ်ဂ့ၢ်, နဒုးယၤလၢဟံၣ်ဖိဃီဖိတၢ်ဂ့ၢ် ဘၣ်ဆၣ်သနာ်က့ နဒုးယၤတနုာ်ဘၣ် နသ့ၣ်ညါ. နၤဒီးယၤန့ၣ် တဒ်သိးလိာ်သးဘၣ်. နၤဒီးယၤန့ၣ်အပတီၢ် တဒ်သိးဘၣ်အဃိန့ၣ်သ့ၣ်ညါလီၤနသး. နပတီၢ်န့ၣ် နဂဲၤဆၢထၢၣ်န့ၣ် ပှၤအိၣ်လၢနပူၤန့ၣ် KTLA လီၤ. ယဲဒၣ်နပှၤအိၣ်လၢယပူၤန့ၣ် မ့ၢ်တပာ်ဖျါဒၣ်အသးဖဲဖဲအံၤဘၣ်ဆၣ်သနာ်က့န့ၣ် တၢ်မ့ၢ်တၢ်တီ ပှၤလၢယပူၤန့ၣ် ဟ့ၣ်ဂံၢ်ဟ့ၣ်ဘါယၤ ဒီဒူၣ်လီၤ. တမ့ၢ်ထဲဒၣ်ဟ့ၣ်ယၤလၢတၢ်အၢတၢ်သီဘၣ်, တမျၢ်မုၢ်မူခိၣ်ဖီသ့ၣ်ညါလီၤသး. အဃိတၢ်န့ၣ် ယအဲၣ်ဒိးတဲနၤလၢခံကတၢၢ်န့ၣ် ထဲန့ၣ်လီၤ. ဒီးယနာ်သပှၢ်ကတၢၢ်လၢ နကသ့ၣ်ညါလီၤနသးလၢ နမဲာ်သးလၢအကဲန့ၣ် လၢသ့ၣ်ညါတၢ်မ့ၢ်ဆှးတသ့ဘၣ်ဒီး မိၢ်ပၢ်ဘၣ်သံလၢနဃိန့ၣ် တဘၣ်ထံၣ်လၢပှၤဂၤတဂ့ၤ. အဃိတၢ်န့ၣ် ပှၤဂၤတလီၤဂာ်နၤဘၣ်, ပှၤဂၤတအိၣ်မူဒ်သိးဒီးနၤဘၣ်အဃိတၢ်န့ၣ်ဒီး သ့ၣ်ညါလီၤနသး. နခံန့ၣ် ပဲပီလၢနဟံၣ်ဖိဃီဖိအကျါန့ၣ် ပဲပီ, တဘၣ်ဟးပဲပီလၢပှၤဂၤဟံၣ်ဖိဃီဖိကျါဘၣ်. နခံန့ၣ် နမ့ၢ်ဒိးဒီး KTLA ဒီး ဒိးလီၤ, တဘၣ်ဟဲဒိးလီၤလီၤ ကညီဒီကလုာ်တဂ့ၤ. သ့ၣ်ညါလီၤနသး, တၢ်ဘျုးလီၤ.